အဃိန့ၣ် တဘၣ်နီတမံၤဘၣ်, ယ phone အိၣ်, computer အိၣ်ဖဲန့ၣ် ပကကွၢ်ဒီးပကတဲသကိးလီၤမ့ၢ်နီၤ. ပှၤယိၤၡ့မ့တမံၤမ့ၢ်သး ဂီၤဒူၣ်သ့ၣ်တဖၣ်ဒ်လၢယအဲၣ်ဒိးပျးသုသ့ၣ်တဖၣ်ဒီး သုတထံၣ်ဘၣ်ဘၣ်, ညါက့ၤကွၢ်တၢ်သၢဂၤဘၣ်လံ လီၤအဲၣ်ရၣ်. ယသးခုစံးဘျုးဘၣ်ကစၢ်ယွၤနီၤ, လၢ ဒီးသးခုထံၣ်ဘၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ, ဒီးတချုးလၢစးထီၣ်ဝဲဒၣ် တဲဘၣ်ဃးဝဲဒၣ်လၢ Canada နီၤ, တၢ်ဝဲဒၣ်တၢ်အိၣ်ဖှိၣ်တၢ်သူၣ်ထီၣ်သးသ့ၣ်တဖၣ်န့ၣ်, ယအဲၣ်ဒိးမ့ၢ်စဲးလီၤဝဲဒၣ်ယကစၢ်သး ဒီးယဒီပုၢ်ဝဲၢ်မုၣ်သ့ၣ်တဖၣ်အံၤမ့ၢ်နီၤ. ယၤန့ၣ် ယမံၤမ့ၢ်ဝဲဒၣ် Alexander Singh နီၤ, အဝဲဒၣ်မံၤလၢပှၤကညီကျိာ်ကဲဝဲဒၣ်ဝါဂ့ၤဆၢနီၤ, ခဲခဲအံၤ ယအိၣ်ဝဲဒၣ်လၢ Windsor, Ontario လၢ Canada တပၤမ့ၢ်နီၤ. လၢကိးဂၤဒဲး, ယမံၤလၢ လ့မူဖီ, ဒီးအဝဲဒၣ်ယအိၣ်ဝဲဒၣ်လၢ Canada စ့ၢ်ကီးလီၤ. ဒီးတၢ်လီၢ်န့ၣ်ကိးဝဲဒၣ်လၢ Edmonton, Alberta. တၢ်ဘျုး. ဂီၤလၢအဂ့ၤကိးဂၤဒဲး, ယၤန့ၣ် ယမိၢ်ယုၢ်န့ၣ် ယမံၤလၢနီၢ်ဆၣ်ကွီၤထူ, ဘၣ်ဆၣ်သနာ်က့န့ၣ် အါတက့ၢ်ပှၤကိးယၤလၢဆၣ်ဖိလီၤနီၤ. အဝဲယအိၣ်ဝဲဒၣ်လၢ Ottawa, Ontario, Canada. ဒီးယကစးထီၣ်တဲဝဲဘၣ်ဃးဝဲဒၣ်လၢပဝဲဒၣ် Canada တၢ်အိၣ်ဖှိၣ် စးထီၣ်သးဒ်လဲၣ်မ့ၢ်နီၤ. ခဲခဲအံၤဒုး ပမ့ၢ်က့ၤကွၢ်ကဒါအံၤန့ၣ် ပတၢ်အိၣ်ဖှိၣ်န့ၣ် ခီဖျိလၢပဟဲဝဲဒၣ်လၢကီၢ် Canada နီၤ, လၢညါကန့ၣ် ပကဲဝဲဒၣ်ပှၤသ့ၣ်တဖၣ်ဒ်လဲၣ် လၢပကဲဝဲဒၣ် ပှၤမုၢ်နွံနံၤဖိလၢလဲၤထီၣ်ဘါယွၤဆူၣ်ဆူၣ် လဲၤအဝဲဒၣ်သူၣ်ဝံၣ်သးဆၢတၢ်မးမးလီၤ. ဘၣ်ဆၣ်သနာ်က့ ဖဲပလဲၤတုၤလၢ Canada ဘျီန့ၣ် ပတူၢ်ဘၣ်ဒ်သိး အဝဲဒၣ်ခီဖျိလၢ language barrier နီၤ, ခီဖျိလၢကတိၤပှၤကျိာ်တဘၣ်ဘၣ်, တနၢ်ပၢၢ်တၢ်ဘၣ်နီၤ, သတးဒီးပမိၢ်ပပၢ်သ့ၣ်စ့ၢ်ကီး အဝဲသ့ၣ်ဘၣ်ဂုာ်ကျဲးစၢးမၤလိဝဲဒၣ်ကလၤဝါကျိာ်န့ၣ်လီၤ. ကဲဝဲဒၣ်တၢ်ကီတၢ်ခဲဒိၣ်မး, ဒီးဖဲဖဲန့ၣ် ဆၢကတီၢ်စ့ၢ်ကီးန့ၣ် ပတူၢ်ဘၣ်ဒ်သိးမ့ၢ်က့ၤကွၢ်ကဒါအံၤမ့ၢ်နီၤ, ပနီၢ်သးတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် လီၤစၢ်ဝဲဒၣ်ဖးဒိၣ်ကံမ့ၢ်နီၤ. အဃိန့ၣ် ဖဲ 2018 န့ၣ် ပတံၤ Jimmy နီၤ, တံၤသရၣ် Jimmy အဝဲလဲၤအိၣ်ကိးဝဲဒၣ် Edmonton အဝဲဒၣ် group သ့ၣ်တဖၣ်မ့ၢ်နီၤ, ဒီးတၢ်ပညိၣ်ဟီဒုန့ၣ် လၢကဟဲက့ၤကဒါက့ၤဝဲဒၣ်ဖဲ 2019 ဒီးဂာ်ဖှိၣ်က့ၤကဒါဝဲဒၣ်ပဝဲဒၣ် Canada အဝဲဒၣ် ပှၤမုၢ်နွံနံၤဖိသ့ၣ်တဖၣ်. ဘၣ်ဆၣ်သနာ်က့ 2019 န့ၣ် တၢ်မနုၤဒုကဲထီၣ်သးလဲၣ် COVID နီၤ, COVID လီၤဝဲဒၣ်န့ၣ် ခီဖျိလၢတၢ်တြီသ့ၣ်တဖၣ်န့ၣ် အိၣ်ဝဲဒၣ်အါမးအဃိန့ၣ် တတုၤလၢၤဝဲဒၣ် အဝဲဒၣ်နီတထံၣ်ဘၣ်နီၤ, အဝဲဒၣ်တၢ်ပညိၣ်သ့ၣ်တဖၣ်န့ၣ် ပ accomplish အီၤတန့ၢ်ဘၣ်မ့ၢ်နီၤ, ပမၤအီၤတန့ၢ်ဘၣ်. ဘၣ်ဆၣ်သနာ်က့နီၤ, အဝဲဖဲ 2019 န့ၣ် ကစၢ်ယွၤမၤတၢ်သ့လီၤ. ဘၣ်မနုၤဃိလဲၣ် ပဝဲဒၣ်သးစၢ်ဖဲအံၤခံဂၤသၢဂၤနီၤ, နီၢ်ၡဖိယၤ ဒီး အဝဲဒၣ်အိၣ်ဒံးတဂၤဒံး အမံၤလၢမုၢ်ကပြုၢ်စိနီၤ, အိၣ်ဒၣ်သၢဂၤလီၤ.